နံၤဟါနၤလၢအဂ့ၤ သမူသကိးသ့ၣ် အဝဲ တနံၤညါအံၤ ယကတဲလီၤတၢ်ကစီၣ်တက့ၢ် နာ်က့လၢအဝဲန့ၣ်န့ၣ် အဝဲပယီၤကျိာ်ဒုးအိၣ်လၢာ်လံ တၢ်ကစီၣ်ဟးထီၣ်ဖးအါညါ ဘၣ်ဃးတၢ်ဂ့ၢ်တၢ်ကျိၤတခါန့ၣ် မ့ၢ်ဒၣ် hot news လီၤ. ဒီးနာ်က့လၢအဝဲပှၤကညီကျိာ်ဒုးတအိၣ်ဒံးဘၣ် အဃိသတးန့ၣ် ယအဲၣ်ဒိးတဲက့ၤလၢပှၤကညီကျိာ်တစဲးဖိန့ၣ်လီၤ. ပကစီၣ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် ယဟံးန့ၢ်ဝဲဒၣ်လၢအဝဲန့ၣ် ဒီးတၢ်ကွဲးလီၤဝဲတၢ်ကစီၣ်ဒီးကွဲးလီၤဝဲလၢာ်လီၤ. အဝဲကဲဒၣ် hot news မး အဝဲ ခေတ်သစ် Media အပူၤဒီးကွဲးကလီ VOA အပူၤဒီးကွဲးကလီဒီး BBC အပူၤဒီးကွဲးကလီ ဒီးအဝဲန့ၣ် သးလွံၢ်ထါဒီးကွဲးကလီ သးလွံၢ် News Agency အီၤဒီးကွဲးကလီ ဒီးအဝဲန့ၣ် သးလွံၢ်ခဲအီၤဒီးကွဲးကလီ ကွဲးခဲလၢာ်လီၤအခါဒုး အဃိသတးန့ၣ် ကဲထီၣ်ဝဲဒၣ်တၢ်တခါလၢ ယဆိကမိၣ်သးပှၤသ့ၣ်ညါလံ နာ်က့ပှၤကညီကျိာ်ဒုးတအိၣ်ဒံးဘၣ် နာ်က့ပှၤကတဲလီၤကအိၣ်လံ နာ်က့ဒ်လဲၣ်လီၤဒုးပကတဲမးနီၤ. အဝဲန့ၣ်န့ၣ် ကွဲးဝဲဒၣ်န့ၣ် ဒ်လဲၣ်န့ၣ် ကွဲးဝဲဒၣ်န့ၣ် ပှၤကွဲးလၢပှၤကွဲးဆဲးအဲၣ်ဃုာ်တၢ်ဒီးပှၤကွဲးဝဲဒၣ် အဝဲပှၤကွဲးဆဲးအဲၣ်တၢ်က့ၤ ဒီးပှၤကွဲး ဒီးမုၢ်ကနၣ်တပၤတၢ်လိၤက့ၤ ကွဲးဝဲဒၣ်ဒ်လဲၣ်န့ၣ် ကီၢ်ပယီၤမၤဝဲပယီၤအသုး မၤဝဲဒၣ် NCA အခမ်းအနား ပှဲၤထီၣ်ဝဲဒၣ် 8 နံၣ် ဝဲအံၤန့ၣ် ဟဲစိာ်န့ၢ်ဝဲဒၣ်ကလုာ်ဒူၣ်ဖိလၢတၢ်မနုၤလဲၣ်. ဟဲစိာ်န့ၢ်ဝဲဒၣ်ကလုာ်ဒူၣ်ဖိလၢတၢ်မနုၤလဲၣ်. NCA န့ၣ် အဲၣ်ဒိးတဲဝဲအဘျုးအိၣ်လၢတၢ်မနုၤလဲၣ်မး. နာ်က့အီၤန့ၣ် ဒ်လဲၣ်လီၤန့ၣ် တၢ်ကစီၣ်န့ၣ်ကွဲးလီၤဝဲဒ်အံၤ အဝဲဖဲမဟါလါထီၣ် 9 သီအနံၤ ဒီးဖဲလၢမုၢ်နၤခီအဆၢကတီၢ်န့ၣ် အဝဲလၢတၢ်တပာ်သူၣ်ပာ်သးအပူၤန့ၣ်လၢ အဝဲ KIA ကချ့ၣ်ကီၢ်မးနီၤ KIA KIO အဌာနချုပ်အကပၤဖဲန့ၣ် အဝဲခီဖျိလၢဒူဖိသဝီဖိစံၣ်မှံစံၣ်ဖျိးအဃိသတးန့ၣ် လဲၤအိၣ်ဝဲဒၣ်လၢ တၢ်လီၢ်တတီၤ အဃိသတးဒီးလၢတၢ်တပာ်သူၣ်ပာ်သးအပူၤဒီး အဝဲန့ၣ်န့ၣ် ပယီၤန့ၣ် အဝဲလဲၤဝဲဒၣ်လၢကဘီယူၤ ဒီးလဲၤတ့ၢ်လီၤဝဲဒၣ်တၢ် တ့ၢ်လီၤဝဲကဘီယူၤ ကျိချံတဖျၢၣ်န့ၣ် ဖးဒိၣ်ညါ အဝဲအီၣ်တၢ်န့ၣ် လဲၤဖးလဲၢ်ညါမးနီၤ အဝဲန့ၣ် ပကတဲလၢ ကဃၢဖးဒိၣ်ညါ နာ်က့န့ၣ် ကျိချံအမျိုးအစားန့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးဘၣ် တဲဝဲဒၣ်ဒ်န့ၣ် ဒီးလၢ တၢ်ကဲထီၣ်သးန့ၣ် တ့ၢ်လီၤဝဲဒၣ်န့ၣ် တဘျီဃီန့ၣ် အဝဲ တၢ်ကသီၣ်ကတြၢအီၤလီၤတဘျီဃီလီၤမးနီၤ တၢ်တ့ၢ်လီၤလၢမနၤန့ၣ် 11 နၣ်ရံၣ်ဖဲန့ၣ်န့ၣ် အဃိသတးန့ၣ်န့ၣ်ဒီး ကဲထီၣ်ဝဲဒၣ်တၢ်တခါလၢ ပှၤလီၤသးတမုာ်က့ၤမးနီၤ အဝဲန့ၣ် ပှၤဒူဖိသဝီဖိန့ၣ် တၢ်ပှၤဒိခါသဲးပှၤန့ၣ် တ့ၢ်လီၤဒ်သိး ပှၤကညီအိၣ်ဘဲကျိ မဲၢ်ရမူးသံဒီဒူၣ်ဝဲယၤ ဒီးအဝဲန့ၣ်ပှၤသံဝဲဒၣ်န့ၣ် ခေတ်သစ် Media ဟီန့ၣ် ကွဲးဝဲဒၣ်လၢပှၤသံဝဲဒၣ် 32 ဂၤ ဒီးပှၤဒိဘၣ်ဒိဒၣ် 50 ဘျဲၣ်လၢ 60 န့ၣ်လီၤ. ဒီးပှၤသံသ့ၣ်တဖၣ်န့ၣ် ကသံအါထီၣ်ဒံး နဘၣ်ဒိဆါတလၢန့ၣ် ကသံအါထီၣ်န့ၣ်အိၣ်ဝဲစ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢတၢ်တခါန့ၣ်န့ၣ် မ့ၢ်တၢ်ဖးလီၤသးဘၣ်ဒိညါ ဒူဖိသဝီဖိလီၤဒီးလၢ အဝဲန့ၣ်ပထံၣ်ဘၣ်လၢပှၤဖိသၣ်လၢ 13 နံၣ်အဆၢဖီလာ်န့ၣ် သံဝဲဒၣ်ပှၤ 12 နံၣ်တၢ်ဖီလာ်န့ၣ် သံဝဲဒၣ်ပှၤလၢ 13 ဂၤလၢနံၣ်ညါနီၤ. အဃိသတးန့ၣ် ကဲထီၣ်တၢ်လီၤသးဘၣ်ဒိဖးဒိၣ်ညါမးနီၤ. အဃိသတးန့ၣ်ဒီး ပကဲကလုာ်ဒူၣ်ဖိဒီး တၢ်တအိၣ်လၢအိၣ်ပှဲၤဒီးပှၤမၤသံပှၤဒ်န့ၣ်လီၤ. မ့မ့ၢ်လၢတၢ်မ့ၢ်အိၣ်လၢအိၣ်ပှဲၤဒ်သိးအဝဲန့ၣ်န့ၣ် ထံကီၢ်လၢအဖးဒိၣ်ဖးထီဒီးအဝဲမၤကးက့ၤဝဲဒၣ် ဒီးတဘျီဃီဒီးအဝဲန့ၣ်န့ၣ် ခီပညီသ့မး တဘျီဃီဒီးသ့ အဝဲတၢ်တအိၣ်လၢအိၣ်ပှဲၤဒီးပှၤဒီးကဲထီၣ်တၢ်လီၤသးအုးက့ၤ အဝဲန့ၣ်တခါ လၢတၢ်ဂ့ၢ်ခံခါတခါန့ၣ် အဝဲယဟံးန့ၢ်လၢ ဧရာဝတီတိုင်း ပူၤ လဲၣ်န့ၣ် အဝဲပယီၤအသုး ဒီးတရူး company လၢအမၤသကိးဝဲဒၣ်တၢ်လၢ ဆါးလ့ကၠံ လၢစကဲဖဲန့ၣ်ဘၣ်န့ၣ် အဝဲ ဘၣ်ဃးလၢတၢ်မနုၤလဲၣ်န့ၣ် မ့ၢ်ဝဲဒၣ် ပမၤဝဲဒၣ် စၢၣ်ထါပူၤလၢ ကြေးနီ မးနီၤ. ပတဲလၢမၤဝဲဒၣ်စၢၣ်ထါအပူၤန့ၣ် အဝဲ ဖဲမဟါတနံၤန့ၣ် အဝဲ PDF သ့ၣ်တဖၣ်လဲၤနုာ်လီၤဝဲဒၣ်, နုာ်လီၤဝဲဒၣ်ဒီးအဝဲန့ၣ်ဖီၣ်န့ၢ်ဝဲဒၣ် ဖၠူၣ်စီထံသ့ၣ်တဖၣ်န့ၣ်လီၤ. ဖီၣ်န့ၢ်ဝဲဒၣ်ဖၠူၣ်စီထံသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်စ့ၢ်ကီးတၢ်တခါလၢ တၢ်နဟဲမၤဒၣ်လၢပှၤထံပှၤကီၢ်ဒီး နဟ့ၣ်အခိကီလၢပယီၤဒီး အိၣ်မၤသံထံဖိကီၢ်ဖိကမျၢၢ်အဃိသတး ပှၤတၢ်ပၢၢ်ဆၢဖိနုာ်လီၤဝဲဒၣ်ဒီးတဲဖီၣ်န့ၢ်ဝဲဒၣ် အဝဲန့ၣ်ပှၤဘၣ်မူဘၣ်ဒါလၢအမၤသကိးတၢ်ဒီး ပယီၤဖဲန့ၣ်လွံၢ်ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဖၣ်လၢပအဲၣ်ဒိးတဲန့ၢ်သုန့ၣ်လီၤ. ဒီးပကွၢ်က့ၤလၢတၢ်ဘၣ်ဒိဘၣ်ထံးဝဲန့ၣ်အပူၤဒီး မ့ၢ်စ့ၢ်ကီးတၢ်သိၣ်လီၤဘှံးသးလီၤတီၤဖးဒိၣ်ညါ လၢကဆ့ၣ်ကီၢ်ယထံးပှၤပာ်ထီၣ်တၢ်ဂီၤန့ၣ် ပှၤ နကွၢ်ဒီဘ့ၣ်ဒီဘၣ်န့ၣ် ပှၤပာ်လီၤညါပှၤသံ 30 ဘျဲၣ်ဒၣ် ပှၤပာ်လီၤညါပှၤကၠိ အ့ဒီးကဆ့ၣ်န့ၣ် ပယီၤမ့ၢ်လိၣ်အီၤတဘျီတဘျီန့ၣ် ပှၤ ဆါတဆံဘၣ်, ဘၣ်ဒိတဆံဘၣ်, ဒီးမ့ၢ်တၢ်လီၤဖျဲးလီၤဟိဖးဒိၣ်ညါန့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤလၢပအဲၣ်ဒိးတဲအီၤန့ၣ် ပတဲဒီးပသးတမုာ်က့ၤဘၣ်. ပမ့ၢ်ဆိကမိၣ်ကီးဒီး ပှၤဟီၣ်ခိၣ်ဖိသိပဒိၣ်ဟီဒီး ပတၢ်ခွဲးတၢ်ယာ်တအိၣ်လၢၤဝဲတၢ်နီတမံၤ, ဒီးပဘၣ်သံကဲန့ၣ်ဒီး ကဲအီၤတၢ်လီၤသးဘၣ်ဒိဖးဒိၣ်ညါန့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤတၢတခါ ဒီးခံခါတခါန့ၣ် အဝဲ တၢ်လၢယအဲၣ်ဒိးတဲအီၤန့ၣ် တၢ်မနုၤလဲၣ်န့ၣ် အဝဲ ယထံၣ် အဝဲတနံၤညါအံၤလီၤ. အံၣ်စရ့လးဒီးအဝဲ Palestine အတၢ်ဂ့ၢ်တၢ်ကျိၤအတၢ်ကစီၣ်သ့ၣ်တဖၣ်ဟးထီၣ်ဝဲဒၣ် ဒ်လဲၣ်န့ၣ် အဝဲပှၤက့ၤဆိကမိၣ်ဝဲဒၣ်ဒီး အဝဲယထံၣ်လၢ VOA အပူၤလီၤ. ကွဲးဝဲဒၣ်လၢတၢ်ဒုးဆူၣ် စးထီၣ်လၢအဝဲတၢ်ဒုးဆူၣ် ခံပၤခံမံၤလၢာ်န့ၣ် အဝဲန့ၣ် ပကတဲလဲၣ်န့ၣ် Gaza မ့ၢ်ဂ့ၤ, အံၣ်စရ့လးမ့ၢ်ဂ့ၤန့ၣ် ပှၤသံခဲလၢာ်န့ၣ် အဝဲပှၤကအိၣ်လံ ပှၤ 1300 လံ. ပှၤသံခဲလၢာ်န့ၣ် ပှၤကအိၣ် 1300 လံ. ဒီးပှၤဘၣ်ဒိဘၣ်ထံးခီဒုး အိၣ်ဝဲ 2000 3000 ညါသ့နီၤ. နာ်က့န့ၣ် မ့မ့ၢ်လၢပှၤလၢအဟံၣ်တအိၣ်ဃီတအိၣ် ဘၣ်စံၣ်မှံစံၣ်ဖျိ ဘၣ်စံၣ်ထီစံၣ်လီၤပ့လပ့လ့န့ၣ် အဝဲကအိၣ်ဝဲဒၣ်ပှၤ ကအိၣ်ဝဲဒၣ်ပှၤ 130,000 ဘျဲၣ်လံ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤလၢတခါ. နာ်က့န့ၣ် အဝဲသ့ၣ်တဖၣ်န့ၣ် တၢ်ဒုးကဲထီၣ်တဘျီဃီန့ၣ် ပှၤသံလၢကထိဘၣ်ဆၣ်န့ၣ် တၢ်ဒုးန့ၣ်တမ့ၢ်တလါယံာ်ဘၣ်မ့ၢ်နီၤ. တစိၢ်ဖိဒီးဝံၤလီၤ. တစိၢ်ဖိဒီးဝံၤလီၤ. အဃိသတးန့ၣ် ပဝဲ ပမ့ၢ်ထိၣ်ကီးတၢ်အိၣ်သးဒီး ပတၢ်အိၣ်သးဒီးကဲထီၣ်တၢ်လၢ အလီၤသးတမုာ်ဖးဒိၣ်ညါမ့ၢ်နီၤ. အဝဲသ့ၣ်ဒီးမၤဝဲချ့ အီၣ်ဝဲချ့ မၤဝဲဖျဲး ဘၣ်ဆၣ်ဒီးပဝဲပတၢ်ဟီဒီး လဲၤကယီကယီကမျၢၢ်ဟီဒီးဘၣ်သံ, တနံၤခံနံၤတဂၤ တနံၤခံနံၤတဂၤ ဒီးနသံယံာ်ယံာ်ဘၣ်ဒီးနလၢာ်လီၤ. ဒီးကဆ့ၣ်နာ်က့န့ၣ် ပှၤလဲၤတ့ၢ်ပသံလီၤဖဲမနၤတခါန့ၣ် သံတစှၤဘၣ် လီၤသးဘၣ်ဒိညါ ထီၣ်ဖျိပဲာ်လဲၤဘၣ်လိၤ. အဃိသတးန့ၣ် တၢ်ကျါန့ၣ်ဒီးမ့ၢ်တၢ်လၢပဘၣ်ကွၢ်ဆၢၣ်မဲာ်လီၤ. မ့ၢ်ဒၣ်ပကညီဖိဒီးကလုာ်ဒူၣ်ဖိခဲလၢာ်ဘၣ်ကွၢ်ဆၢၣ်မဲာ်လီၤ. ဒ်ပတီၢ်တုၤဒၣ်လဲာ်လၢ ပယီၤကဒဲကဒဲန့ၣ် ဘၣ်ကွၢ်ဆၢၣ်မဲာ်လီၤ. အဃိသတးန့ၣ်မ့ၢ်တၢ်လၢအလီၤသးဘၣ်ဒိလီၤ. ပယီၤမၤသံအီၤဒီးမၤသံ, ပှၤကွၢ်ပယီၤမ့ၢ်အိၣ်ဒီးကွၢ်, ပှၤကွၢ်မ့ၢ်အီၤလဲၣ်မ့ၢ်အိၣ်ဒီးကွၢ်, ပတတဲလၢပယီၤခဲလၢာ်အီၤနီၤ, ပှၤကွၢ်မ့ၢ်အီၤလဲၣ်မ့ၢ်အိၣ်ဒီးကွၢ်, တၢ်ဂ့ၢ်န့ၣ်အဃိသတးန့ၣ် မ့ၢ်တၢ်လၢလီၤသးဘၣ်ဒိ ဒိၣ်မးန့ၣ်လီၤ. အဃိသတးမ်ပကသ့ၣ်နီၣ် သကိးကဆ့ၣ် အထံဖိကီၢ်ဖိန့ၣ်လၢ တၢ်ဆၢဂ့ၤဆၢဝါလၢတဂၤလၢပလီၢ်ပကျဲဒၣ်ဝဲန့ၣ်တက့ၢ်.